ဟါလၢအဂ့ၤ ဟါလၢအဂ့ၤ တဘျီကဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, တၢ်ကစီၣ်ဒုးအိၣ်ရၤဒိၣ်မးနၤ ဘၣ်ဆၣ်သနာ်က့ ကမၤညီလၢ တၢ်ကစီၣ်လၢအဖုၣ်ဖုၣ်အထီတလၢဒီး ယဖးတကဲက့ၤဘၣ်နၤ, ဒီးနဖးဝံၤလၢနဘၣ်ပဲာ်ထံနီၤဖးဒီး တၢ်ကစီၣ်နီၢ်ကီၢ်အိၣ်ဒံးလၢအရ့ဒိၣ်တဒူၣ်ဒံး ဘၣ်ဃးလၢသဝီသးပှၢ်အဂ့ၢ်အကျိၤလၢကီၢ်ကၠီၣ်တဲၣ်ပူၤ ဒီးပဒိၣ်ဖးဒိၣ်လၢအကတိၤဘၣ်ထံးဝဲဒၣ်န့ၣ် တၢ်မ့ၢ်ဒၣ်ယတတဲဘၣ်တၢ်တခါန့ၣ်နီၤ, သနာ်က့ပှၤဃုထီၣ်က့ၤဝဲ သဝီသးပှၢ်ဖုကရူၢ်ဒီဒူၣ်လၢယိၤကီၢ်ပူၤ, ဘၣ်ဆၣ်တၢ်ဂ့ၢ်တခါအံၤလၢယကတဲန့ၣ် လၢခးစိးက့လီၤနီၤ, ကွဲးလီၤဝဲဒၣ်ခိၣ်တီလၢကၠီၣ်တဲၣ်ကျီၢ်ဒ်အံၤအီၤ ကနၣ်မ့ၢ်ထံဒီပုၢ်ဝဲၢ် ထိဘၣ်ခဲ, တၢ်လၢဘၣ်ခဲဒီးပလဲၤဘၣ်, ဖဲလၢနီၣ်ကါအခါဒီး လဲၤသၢဒီပုၢ်ဝဲၢ်လၢ လဲၤထီၣ်လၢဝ့ၢ်ဘီကီးပူၤလၢညါ, တၢ်ဂီၤတၢ်ဖီၣ်တအိၣ်ဘၣ် လဲၤခူသူၣ်လဲၤခူလံာ်, ပလဲၤဘၣ်, ပဆှၢဝဲသ့ၣ်တုၤယ့ၢ်လီၤ, လၢတၢ်ပျံၤတၢ်ဖုးအဖီခိၣ်ယ့ၢ်လီၤ. တဲဝဲဒၣ် ထိဘၣ်ခဲ แจ้งความบิ๊กเต่า บิ๊กเต่า ฐานเป็นเจ้าหน้าที่รัฐติดตามทวงหนี้ที่ไม่ใช่ของตน ยืนยันไม่มีใบสั่งจากใคร เผยสาเหตุเป็นหนี้เพราะต้องหมุนเวียนธุรกิจ ထံၣ်န့ၣ်နီၤ, လၢအမဲာ်ညါကဖးပၠးကနၤ ဒီပုၢ်ဝဲၢ်သ့ၣ်, ต่อมาบิ๊กเต่าฟาดกลับ တၢ်လၢ ฟาดกลับ ဒီး တၢ်ယူၤအပျိ, တၢ်ယူၤကဒါက့ၤအပျိဒီး တဲဝဲဒၣ်နီၤ, แบบหนังคนละม้วน တၢ်ဂီၤမူတဂၤတခွ့ၣ်လီၤ. แฉขบวนการเวียนขายพระเครื่อง ความเสียหาย 2,000 กว่าล้าน ซัดพวกภัยสังคม เซียนกระดาษเปล่า ตอนนี้ดำเนินคดีสองคน โทนบางแคเป็นคนที่สาม အိၣ်ပှဲၤန့ၣ်လီၤ တၢ်ကစီၣ်န့ၣ်, တၢ်မ့ၢ်ဒၣ်ယကွၢ်လၢ video clip ဒီးယနၢ်ပၢၢ်မး, တၢ်ဂ့ၢ်တၢ်ကျိၤကဲထီၣ်ဝဲသးပှၢ်အမံၤလၢ ထိဘၣ်ခဲတဂၤန့ၣ် အမံၤဒိၣ် အသၣ်တုၤယဲၢ်ပှၤလၢအဆါဝဲဒၣ် သီခါအဂီၤနီၤ, ကစၢ်ကျီအဂီၤ, ကလဲၤ, ပတဲမးလၢသီခါဂီၤနီၤ ဘၣ်တဘျီကလဲၤဟံးသီခါဖးဒိၣ်လၢန့ၣ်အဂီၤ ကတ့ထီၣ်ဝဲဒီးဆါဝဲဒၣ် အစဲၢ်တစဲၢ်နီၤ, အမ့ၢ်စဲၢ်ဒီးပှ့ၤကဒိၣ်ဝဲ, နမ့ၢ်တပှ့ၤမ့ၢ်တန့ၢ်ဘၣ် နလဲၤပူကၠါန့ၣ် ဆီၣ်စု, အခီပညီနဟ့ၣ်တလါ ဆံးအါဆံးစှၤ ဆၢကတီၢ်ဘၣ်ဒီး နဘၣ်ဟးက့ၤ ဟ့ၣ်ကဒါက့ၤပှၤကစၢ်န့ၣ် န့ၣ်နီၤ, ဒီးစံးဝဲဒၣ်တၢ်လၢ บิ๊กเต่า န့ၣ် မ့ၢ်ဝဲဒၣ် ပကီၢ်ခိၣ်ဖးဒိၣ်တဂၤလၢကီၢ်ကၠီၣ်တဲၣ်ပူၤ, အဝဲဒၣ်ထိၣ် ပှၤအမံၤလၢထိၣ်ဘၣ်ခဲန့ၣ် တဲဝဲဒၣ် အဝဲတူၢ်ငါဝဲဒၣ် ဟးဃ့န့ၢ်ဆူၣ်န့ၢ်က့ၤပှၤကမၣ်, န့ၣ် ထိၣ်ဘၣ်ခဲတဲဝဲဒၣ်ဒ်န့ၣ်နီၤ, တဲဝဲဒၣ်န့ၣ် တဲဝဲဒၣ် နကဲပဒိၣ်အပှၤ နဟံးမူဒါလၢနကလူၤဃ့န့ၢ်က့ၤပှၤအကမၣ်, ဃ့ဆူၣ်န့ၢ်က့ၤပှၤအကမၣ်, လၢတမ့ၢ်နကစၢ်တၢ်ဘၣ်. ဒီးနတဲလၢတမ့ၢ်လၢပှၤမၢနၤနီတဂၤဘၣ် တဲဝဲဒၣ်န့ၣ်, သးဝဲဒၣ်သးကမၣ်အိၣ်သးအၢၣ်လီၤမူမူနီၢ်နီၢ် ဘၣ်ဆၣ်သနာ်က့ မ့ၢ်ဝဲဒၣ်တၢ်ပာ်တရံးကျိၣ်စ့ လၢသးတၢ်ဖံးတၢ်မၤအသကွီၢ်ပူၤ အခီပညီတၢ်မၤလဲၢ်မၤကၤမၤဆါအီၣ် ဘၣ်ဃးလၢ သီခါအပၢ်လၢပှၤတ့ထီၣ်ဝဲလၢတၢ်ဂီၤဖိသ့ၣ်တဖၣ်, ပှၤလၢအဘၣ်သးဒီး ပှၤဟဲပှ့ၤဝဲန့ၣ်, တဘၣ်သးဘၣ်ဒီးပှၤတပှ့ၤဘၣ်. သနာ်က့ဒီး ကမၣ်ဒုး အကကွဲၢ်လၢ ထီၣ်ဘးလၢ 2000 ညါ, တၢ်ကစီၣ်တဲဝဲဒၣ်ဒ်န့ၣ်, ဒီးပကီၢ်ခိၣ်တဂၤအံၤ တဲဝဲဒၣ်လၢ ယါကဒါက့ၤဝဲဒၣ်န့ၣ် တဲဝဲဒၣ်တၢ်ဂီၤမူတဂၤတခွ့ၣ်လီၤ. တဲဝဲဒၣ်တၢ်မၤအဝဲအံၤ မ့ၢ်တၢ်ဆါအီၣ်ဝဲဒၣ် တၢ်ဃုဝဲဒၣ်တၢ်ဘျုးတၢ်ဖှိၣ်လၢ တၢ်သူၣ်ထီၣ်ဝဲဒၣ် ပကတဲမးလၢကစၢ်ကျီအဂီၤ သီခါအဂီၤလၢပှၤလံဝဲသ့ၣ်တဖၣ် เสียหาย 2,000 กว่าล้าน အါနီၢ်မ့ၢ် အကကွဲၢ် 2000 တဲဝဲဒၣ်နီၤ. အဝဲဒၣ်မ့ၢ်ဝဲတၢ်လီၤပျံၤလၢ social အဂီၢ်န့ၣ်လီၤ. သုတၢ်မၤသ့ၣ်တဖၣ်အံၤ မ့ၢ်ဝဲဒၣ် ပှၤလၢ အိၣ်ဒီးတၢ်ကူၣ်ဘၣ်ကူၣ်သ့လၢ ဟဲဖၢကဒး စးခိအဖီခိၣ်န့ၣ်လီၤ. တမ့ၢ်လၢတၢ်အနီၢ်ကီၢ်ဘၣ် ဒီးသုထီၣ်ကမၣ်ဝဲအံၤန့ၣ် သုကဘၣ်လီၤက့ၤ အဲၣ်ဒိးတဲဝဲဒ်န့ၣ်နီၤ. ဒီး บิ๊กเต่า စံးဝဲဒၣ်ဒ်အံၤနီၤ, တၢ်လၢ บิ๊ก ဒုး ပကီၢ်ခိၣ်ဖးဒိၣ်လီၤ. บิ๊กเต่า စံးဝဲဒၣ်လၢခါအံၤန့ၣ် ပဟံးအီၤတၢ်ကမၣ်ပဖီၣ်အီၤန့ၣ် ပဟံးအီၤတၢ်ကမၣ်ခံဂၤလံ. နၤန့ၣ် ထိန့ၣ် ထိဘၣ်ခဲန့ၣ် နကမ့ၢ်ပှၤသၢဂၤတဂၤန့ၣ်လီၤ. သ့ၣ်ညါက့ဘၣ်တၢ်လၢ เซียนพระ ဒူၣ်န့ၣ် ယတသ့ၣ်ညါဘၣ်. အဝဲဒၣ်ကွၢ်ဝဲဒၣ်န့ၣ် မ့ၢ်နီၢ်ကီၢ်တနီၢ်ကီၢ် ဒိးဝဲဒီးမဲာ်ထံကလၤ မ့မ့ၢ်လၢ ဒ်သိးလၢပအိၣ်လၢညါလၢ ခူဘါစီၣ်အံၤလၢမဲာ်တဝီ တၢ်ဂ့ၢ်တဝီညါ မ့မ့ၢ်လၢအစဲးန့ၣ် ပှၤပှ့ၤတဆံးဝဲနၤ ပှၤကွၢ်ဝဲဒၣ်လၢအစဲးတစဲး ဘၣ်တနီၤနီၤထွံၣ်ထီၣ်တူာ်ထီၣ်ဝဲဒၣ်ဒီး ပှၤကွၢ်သ့မး. အဃိသတးန့ၣ် တၢ်တခါအံၤန့ၣ် အတလိၣ်လၢပှၤမၤတၢ်က့ဘၣ်, အလိၣ်လၢပှၤ ဟံး နဝါသနာအိၣ်, နအဲၣ်ဒိးစွဲဒီး နဘၣ်မၤဝဲန့ၣ်, နအဲၣ်ဒိးစွဲဒီး နဘၣ်လၢာ်ဝဲက့န့ၣ်, အကန့ၣ် ဘၣ်ဆၣ်သနာ်က့ ပှၤလၢအမၤအီၣ်ဝဲဒၣ် မုၢ်ကျိၤဝဲၤကွာ်ဝဲအံၤန့ၣ် နတဲအီၤတသ့က့ဘၣ်. ဘၣ်မနုၤလဲၣ် သ့ၣ်ညါဝဲဒၣ်နသုတၢ်ဂံၢ်စၢ်, တၢ်ဂံၢ်စၢ်ဘါစၢ်လၢနစးတၢ်တခါန့ၣ်ဒီး ပှၤဟ့ၣ်နၤတၢ်တခါန့ၣ် နမ့ၢ်တတူၢ်လိာ်ဒီးဟံးန့ၢ်ဘၣ်န့ၣ် နမ့ၢ်တအိၣ်ဒီးတၢ်အၢၣ်လီၤဘၣ်ဒီး အဝံၤဝဲန့ၣ် နတလၢာ်က့ဘၣ်န့ၣ် ဘၣ်တပၢ်ပၢ်န့ၣ် လၢကကွဲ အန့ၣ်န့ၣ် အကၠိ အခီပညီတကဲနတၢ်ဒံးဘၣ် ကၠီၣ်တဲၣ်ကိးဝဲ เช่าบูชา เช่าซื้อหรือเช่าบูชา လဲၤသးဒ်န့ၣ် ကွၢ်လၢတၢ်နာ်လီၤ အတကမၣ်ဘၣ် အဂ့ၤခဲလၢာ်လီၤ. တနီၤနီၤပာ်ဝဲဒၣ်လၢသုးလၢလီၤလၢထံဆၢကီၢ်ဆၢ ပာ်ဝဲဒၣ်လၢဆ့ကၤထၢၣ်ပူၤယဲအံၤ ပှၤခးဒီးတဘၣ်နီတမံၤဘၣ် ပူၤဖျဲးဒီးအိၣ်စ့ၢ်ကီး သီခါလၢအိၣ်ဒီး အရဲၣ်သံးပာ်စၢ်အိၣ်ဒီး ฐานะ မ့ၢ်ဂ့ၤ ပကတဲမၤဒ်န့ၣ်နီၤ အိၣ်ဒီးလွဲသံသိမ့ၢ်ဂ့ၤ အတၢ်ဂီၤန့ၣ် ပှၤပှ့ၤဝဲအါဒိၣ်မး ဘၣ်ဆၣ်နာ်က့တၢ်လၢအရ့ဒိၣ်န့ၣ် တမ့ၢ်တၢ်ဝဲန့ၣ်ဘၣ်. ပကတဲမၤဒ်န့ၣ် နာ်ယပဲာ်ထံနီၤဖးတဘူၣ်ဘၣ်တၢ်ခါအံၤ ခဲကီးဒီပုၢ်ဝဲၢ်လၢ အဝဲဒၣ်စဲးဝဲဒၣ် พระเครื่องသ့ၣ်တဖၣ်န့ၣ် ကသးထီၣ်ပှၤ သနာ်က့န့ၣ် အဘၣ်ကလၢာ်လီၤ တၢ်လၢနနာ်န့ၣ် နပူၤဖျဲး တလိၣ်တဲနီတမံၤဘၣ်. နမိၢ်နုၢ်ထံလီၤယွၤလၢနထးခိၣ်လိၤန့ၣ် နကမၢမ့ၢ်ချုးန့ၣ်ဂ့ၤနီၣ်မ့ၢ် သီခါလၢ พระเครื่อง လၢ ကစၢ်ကျီအပၢ်လၢနပှ့ၤအပၢ်တဖၣ်အပၢ်ဒံး အပၢ်လၢကယၤဒံး ဂ့ၤနီၣ်မ့ၢ်န့ၢ်ဒံး ဘၣ်မနုၤလဲၣ် အလုၢ်ဒိၣ်ကွၢ်ကဲနၤ မ့ၢ်ဧါတမ့ၢ်ဧါသ့ၣ်ညါ ဒီပုၢ်ဝဲၢ်ခီမ့ၢ်သ့ အိၣ်ဆူၣ်အိၣ်ချ့ပှဲၤဒီးတၢ်ယူးယီၣ်ပာ်ကဲ